စံးဘျုးကစၢ်ယွၤ ဘျုးဖှိၣ်ဒိၣ်မး, ကစၢ်ယွၤပာ်မူယၤ, ဒီးဟ့ၣ်ဂံၢ်ဘါဒံးယၤ လၢယကမူဒီးမၤယွၤအတၢ်မၤအဃိလီၤ. အဃိဒီးတဟါညါအံၤန့ၣ် ယသးထိၣ်ထိၣ်ဂဲၤယၤလၢ ယအဲၣ်ဒိးကတိၤလီၤတၢ် ဟ့ၣ်ဂံၢ်ဟ့ၣ်ဘါလိာ်သး တဆံးတက့ၢ်ဖိလီၤ. စံးထီၣ်ပတြၢၤ 33 အဆၢဖိ 12 န့ၣ်, ပှၤတကလုာ်လၢယွၤမ့ၢ်ကစၢ်, ပှၤဂီၢ်မုၢ်လၢယွၤဃုထၢအိၣ်ဒီးတၢ်န့ၢ်သါန့ၣ် ဘၣ်ဆိၣ်ဂ့ၤဝဲလီၤ. ပပှၤကလုာ်, ပပှၤကလုာ်ဝဲန့ၣ် ကစၢ်ယွၤအဲၣ်ပှၤဒီးဃုထၢထီၣ်ပှၤကလုာ်ဝဲအံၤ, ပပှၤကလုာ်ဝဲအံၤန့ၣ် တမ့ၢ်လၢကစၢ်ယွၤဃုထၢဒီးလၢပကထီဒုၣ်ထီဒါလိာ်သးဘၣ်, ပကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, ပပှၤကလုာ်လီၤ. ပမ့ၢ်တအဲၣ်န့ၣ် မတၤတဂၤကအဲၣ်ပှၤလဲၣ်. အဃိဒီးဖဲအံၤန့ၣ် အဝဲ ယဖးလံာ်စီဆှံဒီး ဖျါဖဲ 1 ၡမူၤအ့လး 27 တဆၢန့ၣ် တဆၢဒိၣ်န့ၣ် ပမ့ၢ်ဖးအီၤန့ၣ် ပကထံၣ်ဘၣ်လၢ အဝဲစီၤဒၤဝံးန့ၣ် မ့ၢ်ပှၤလၢအမၤနၢၤဒုၣ်ဒါ စီၤကၤလံယါဖးဒိၣ်လၢစီၤဒၤဝံးအဃိန့ၣ် ပှၤဖလံးစတံၤသးဖိဒီဒူၣ်န့ၣ် ဘၣ်ဃ့ၢ်ဝံၤ လၢအဝဲမၤနၢၤတၢ်လၢမၤနၢၤဒုၣ်ဒါဖးဒိၣ်လၢမ့ၢ်စီၤကၤလံယါအဃိလီၤ. နာ်က့န့ၣ် စီၤစီလိၤ စီၤပၤစီၤစီလိၤန့ၣ် လူၤဃုအီၤ, ဃုမၤသံအီၤ ဘျီဘၣ်ဘျီ ဘျီဘၣ်ဘျီ, ဒီးစီၤဒၤဝံးန့ၣ် ဘၣ်ဃ့ၢ်ပူၤဖျဲးသးလီၤ. စီၤဒၤဝံးမ့ၢ်အဲၣ်ဒိးမၤဆၢဂ့ၤစီၤစီလိၤန့ၣ် မၤဝဲသ့လီၤ. လဲၤထံၣ်န့ၢ်ဝဲ, ဟံးန့ၢ်ဝဲအထံဒၢ, ဟံးန့ၢ်ဝဲရ့တဲာ်ဝဲ အဝဲအဆ့ကၤနွံ, ဒီးဟံးန့ၢ်ဝဲအဘီ, အဝဲတမၤသံဝဲဘၣ်. အဝဲအပျဲၢ်အဲၣ်ဒိးမၤသံဒၣ်လဲာ်န့ၣ် အဝဲမၤသံတဂ့ၤ, အဝဲမ့ၢ်ယွၤပှၤဒိးဖှူ, မ့ၢ်ပပှၤကလုာ်လၢပဘၣ်အဲၣ်အီၤလီၤ. အဃိဒီးဖဲစီၤစီလိၤလူၤဃုမၤသံအီၤန့ၣ်ဒီး ပကွၢ်က့ၤန့ၣ် လီၤသးအံၤန့ၣ်ယ့ၤ, ဒီးလီၤသးတမုာ်ဘၣ်က့ၤ, ဘၣ်မနုၤလဲၣ် စီၤဒၤဝံးအီၤတမၤအီၤတၢ်နီတမံၤဒီး အဝဲကတဲာ်တီဒီးပှၤသုးဖိ 3000 လၢကဃုလူၤဃုမၤသံက့ၤစီၤဒၤဝံးလီၤ. စီၤဒၤဝံးဘၣ်ဃ့ၢ်ပူၤဖျဲးသးလဲၤဝဲလၢစီၤပၤအါကံၣ်အအိၣ်, စီၤပၤအါကံၣ်တူၢ်လိာ်သဂၢၢ်ပှဲၤဒီးတၢ်သူၣ်ခုသးခု, ဖဲန့ၣ်စီၤပၤအါကံၣ်တဲအီၤဒ်အံၤ, အခဲဝ့ၢ်စံကလးတဖျၢၣ်န့ၣ် ယကဟ့ၣ်နၤ, နကပၢအီၤ နကဆှၢအီၤ, နကအိၣ်လၢအပူၤ, ဒီးပှၤကိးဂၤဒဲးကဘၣ်ယူးယီၣ်ပာ်ကဲနၤ. ဒီးဖဲန့ၣ်န့ၣ် စီၤပၤအါကံၣ်န့ၣ်တဲအီၤဒ်အံၤ, အခဲအံၤန့ၣ် ယကဒုးတၢ်ဒီးနၤ, ယကဒုးတၢ်ဒီးနၤ, ဒီးယကလဲၤဒုးဆၢနၤ, စီၤပၤစီၤစီလိၤန့ၣ် စီၤဒၤဝံးတဲဒ်အံၤလီၤ. ယပှၤကလုာ်လီၤ. ယကဘၣ်ဒုးဒၣ်ယပှၤကလုာ် မၤသံဒၣ်ယပှၤကလုာ်န့ၣ် ယမၤကကဲလၢကျဲဒ်လဲၣ်. ပမ့ၢ်ကွၢ်ဖဲ 1 ၡမူၤအ့လး 28 အဝဲအဆၢဖိ 1 န့ၣ်, ဒ်သိးယကဒုးတၢ်ဒီးအံၣ်စရ့လးလီၤ. ဒီးစီၤအါကံၣ်စံးဘၣ်စီၤဒၤဝံး, သ့ၣ်ညါသပှၢ်တၢၢ်လၢ နကလဲၤထီၣ်ဒီးယၤ လၢတၢ်ဒုးအလီၢ်ကီၢ် နဲဒီးနပှၤကညီတဖၣ်လီၤ. စီၤဒၤဝံးအိၣ်ဒီးပှၤသုးဖိ 600, နာ်က့န့ၣ် စီၤဒၤဝံးတဲဝဲဒၣ်လၢ ယပှၤကလုာ်လီၤ, ယဘၣ်အဲၣ်အီၤ, ယတဘၣ်ဒုးအီၤဘၣ်, ယတဘၣ်မၤသံမၤဝီအီၤဘၣ်. အဃိဒီး ဒီပုၢ်ဝဲၢ်မိၢ်ပၢ်ဖိလံၤလၢတၢ်အဲၣ်အီၤခဲလၢာ်သ့ၣ်ဧၢ, ပပှၤကလုာ်လီၤ, ပဘၣ်အဲၣ်လီၤကွံလိာ်သး အိၣ်ဃူအိၣ်ဖိးနီၤ. ပှၤတကလုာ်လၢယွၤမ့ၢ်ကစၢ် ပှၤဂီၢ်မုၢ်လၢယွၤဃုထၢအိၣ်ဒီးတၢ်န့ၢ်သါန့ၣ် ဘၣ်ဆိၣ်ဂ့ၤလီၤ. ပအဲၣ်ဒိးဘၣ်ဆိၣ်ဂ့ၤဧါ, ပအဲၣ်ဒိးလၢယွၤကအဲၣ်ပှၤဧါ, ပအဲၣ်ဒိးလၢယွၤကပာ်ထီၣ်ထီပှၤဧါ. တၢ်အဒိၣ်လၢကတၢၢ်န့ၣ် အးလီၤက့ၤပသးလၢပပှၤကလုာ်, ပကအဲၣ်အီၤ, ဒီးပကကျဲးစၢးဆီၣ်လီၤက့ၤပသး, ကျဲးစၢးနၢ်ပၢၢ်လီၤက့ၤပသး, ပှၤတကလုာ်ဝဲအံၤ မ့ၢ်ကစၢ်ယွၤဃုထၢပာ်လီၤပှၤ လၢပကအိၣ်ဒီးတၢ်အဲၣ်တၢ်ကွံလၢဟီၣ်ခိၣ်တဘ့ၣ်အံၤအဖီခိၣ်, ဒီးပကအိၣ်မူတကိး လီၣ်ဖျါထီၣ်ယွၤလၤကပီၤ, ယွၤအမံၤကဘၣ်တၢ်စံးထီၣ်ပတြၢၤလၢပတၢ်အိၣ်မူအဃိန့ၣ်လီၤ. မ်ယွၤဆိၣ်ဂ့ၤပှၤကိး, ယွၤဆိၣ်ဂ့ၤပဝဲကိးဂၤဒဲး, ပကအဲၣ်ပထံပကီၢ်, ပကအဲၣ်ပပှၤကလုာ်, ဒီးပကမူတကိးလၢပပှၤကလုာ်တၢ်လဲၤထီၣ်လဲၤထီခါဆူညါ, ဒီးယွၤကဒုးဘၣ်တၢ်လၤတၢ်ကပီၤလၢပဃိန့ၣ်တက့ၢ်. တၢ်ဘျုး, ယွၤဆိၣ်ဂ့ၤပှၤကိးဂၤဒဲးတက့ၢ်.